ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢဟီၣ်ခိၣ်ချၢလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီဒီးသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲပာ်ဖျါဒုးနၢ်ဟူ ဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ လၢ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီးပဒိၣ် Roger K အတၢ်ပာ်ဖျါ လၢအမ့ၢ်ဝဲဒၣ်ဘၣ်ဃးဒီး company ခံဖျၢၣ် မုၢ်ကျိၤဝဲၤကွာ် အတၢ်ဖံးတၢ်မၤအဂ့ၢ်အကျိၤအတၢ်ပိာ်ထွဲ ဒီးတၢ်ဂ့ၢ်တၢ်ကျိၤအခိၣ်တီခီန့ၣ် တၢ်ကစီၣ်ခီန့ၣ် မ့ၢ်ဝဲဒၣ်တၢ်ကစီၣ်တခါဝဲ ဖဲ 2020 February 17 သီ တၢ်ရဲၣ်တၢ်ကျဲၤအိၣ်တခါန့ၣ် မုၢ်ကျိၤဝဲၤကွာ်တၢ်ဖံးတၢ်မၤလၢအမ့ၢ် company ခံဖျၢၣ် ယကအဝဲန့ၣ်ဟ့ၣ်န့ၢ်သုအဝဲအတၢ်အုၣ်ကီၤ ဘၣ်ဃးဒီးတၢ်ကစီၣ်တၢ်ဂ့ၢ်တၢ်ကျိၤတခါဝဲန့ၣ် အတၢ်ပိာ်ထွဲ ယထံၣ်ဘၣ်လၢပှၤအါဒံအါဂၤဟဲပာ်ဖျါဒၣ်တၢ်ထံၣ် ရၤလီၤဝဲလၢကလံၤကျါန့ၣ် အိၣ်တဘျုးဂၤလံ ဒီးယနီၢ်ကစၢ်ဒၣ်ယဲန့ၣ်ဒီး ယသးအိၣ်ဟဲဟ့ၣ်ဒီးယတၢ်ထံၣ် ယတၢ်ပာ်ဖျါ တဆံးတက့ၢ်. တချုးလၢယလဲၤလၢတၢ်ဂ့ၢ်တၢ်ကျိၤအံၤဒံးဘၣ်ဒီး ယသးအိၣ်တဲဘၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ပဟ့ၣ်တၢ်ခွဲးတၢ်ယာ်လၢကမျၢၢ်သ့ၣ်တဖၣ် ကဟဲဟ့ၣ်ဒီးအတၢ်ထံၣ် ကဟဲဟ့ၣ်ဒီးအတၢ် comment အခီပညီန့ၣ် တၢ်တခါအံၤ အဘၣ်လီၤ မ့ၢ်လီၤ အခီပညီန့ၣ် ပဒိၣ် Roger K အတၢ်တဲအံၤန့ၣ် မ့ၢ်လီၤ ဘၣ်လီၤ ပတူၢ်လိာ်သ့လီၤ မ့တမ့ၢ်ဘၣ်ကီ တမ့ၢ်ဘၣ် တဘၣ်ဘၣ် အၢ ဒ်န့ၣ်မး ပကဟ့ၣ်တၢ်ပျဲလၢကမျၢၢ်သ့ၣ်တဖၣ်ကဟဲဟ့ၣ်ထီၣ်အတၢ်ထံၣ် ဝံၤဒီးခီန့ၣ် ပက အခီပညီခီန့ၣ် ပဒိၣ် Roger K အတၢ်ပာ်ဖျါတခါအံၤန့ၣ် ကမျၢၢ်တူၢ်လိာ်သ့ဧါတသ့ဧါန့ၣ် ကအိၣ်ဖျါဒၣ်က့ၤလၢ comment အပူၤန့ၣ် လၢတၢ်ဂ့ၢ်တၢ်ကျိၤခီန့ၣ် ဘၣ်ဃးလိာ်သးဒီးအဝဲန့ၣ် company ခံဖျၢၣ်အဂ့ၢ်အကျိၤလၢဘၣ်တၢ်ဟ့ၣ် အခွဲးအယာ်လၢကီၢ်ပယီၤပဒိၣ် ဟ့ၣ်တၢ်ပျဲလၢအမ့ၢ်ဝဲဒၣ် မီလီအံၤ company တဖျၢၣ် ဝံၤဒီးအဝဲတဖျၢၣ်န့ၣ် ဘၣ်တၢ်ဟ့ၣ်အတၢ်ပျဲလၢ ကၠီၣ်တဲၣ်ပဒိၣ် လၢအမ့ၢ်ဝဲဒၣ် Trans Asia Company, company ခံဖျၢၣ်ဝံၤအဂ့ၢ်အကျိၤဒီးအတၢ်ပိာ်ထွဲ ဒီးတၢ်ခံခါတခါန့ၣ် ယကတဲလၢအဆိးအဆိးအဆိးလၢအရ့ဒိၣ်ရ့ဒိၣ်လီၤ. ဘၣ်မနုၤန့ၣ် ပမ့ၢ်ပျၢ်လီၤခဲလၢာ်ခါန့ၣ် အဝဲကထီတလၢန့ၣ် ပှၤဒိကနၣ်တကဲဘၣ်ဒီး ယ phone နာ်က့န့ၣ် ခီဖျိလၢအဝဲန့ၣ် အ gigabyte စှၤခီန့ၣ် ယတဲတၢ်မ့ၢ်ထီန့ၣ် အဝဲန့ၣ် ယဖီၣ်လီၤဘၣ်ကီ ယဖီၣ်လီၤဝံၤန့ၣ် ယဘၣ်ဟးက့ၤ ယဘၣ်ဃု မၤဖုၣ်လီၤက့ၤ ဘၣ်အဝဲန့ၣ် တၢ်လီၢ်တတြီၢ်ဘၣ်အဃိန့ၣ် ယဘၣ်မၤဖုၣ်လီၤဒၣ်က့ၤတၢ်တဲ အဃိန့ၣ် ယကတဲထဲအဆိးအဆိးအဆိးဝံၤဒီးန့ၣ် လၢခံကတၢၢ်န့ၣ် အဝဲ ယကက့ၤပာ်လီၤကဒါက့ၤဒီးလၢအဝဲအရ့ဒိၣ်ကတၢၢ်တခါန့ၣ် အဝဲန့ၣ်ယကစးထီၣ်လဲၤလၢတၢ်ဂ့ၢ်တၢတခါန့ၣ်ဘၣ်ဃးဒီး ကီၢ်ပယီၤပဒိၣ်ဒီးယိၤပဒိၣ်ဟ့ၣ်ဝဲတၢ်ပျဲလၢ company ခံဖျၢၣ်ကမၤသကိးတၢ်လၢအမ့ၢ်ဝဲဒၣ် မီလီအံၤ company တဖျၢၣ်ဒီး အဝဲန့ၣ် Asia, Trans Asia Company တဖျၢၣ် ဝံၤဒီး တၢ်ဂ့ၢ်တၢ်ကျိၤအတၢ်ပိာ်ထွဲခီန့ၣ် တဲဝဲဒ်အံၤ ဖဲ ပှၤကွဲးဒီးအဝဲလဲၤအခါန့ၣ် cyber န့ၣ် ထံၣ်ဝဲယနာ်က့ အဝဲတနီၣ်ပာ်သူၣ်ပာ်သးဘၣ်. နာ်က့ဝံၤအလီၢ်ခံမး အဝဲကျ့ကွၢ်က့ၤလၢအလီၢ်ခံန့ၣ် အိၣ်ဒီး KNU အမံၤတဖျၢၣ်, အဝဲန့ၣ်ထံၣ်ချၢက့ၤဝဲလၢအိၣ်ဒီး KNU အမံၤတဖျၢၣ် ဖးဝဲဘၣ်ထဲဒၣ်လၢ KNU အမံၤတဖျၢၣ်လီၤ. မ့မ့ၢ်လၢအဝဲန့ၣ်လၢ တရူးကျိာ်ခီန့ၣ် အဝဲဖးဝဲဒၣ်တဘၣ်ဘၣ်. ဒီးအဂၤတခါခီန့ၣ် တဲဝဲဒၣ် ဘၣ်ဃးဒီးမုၢ်ကျိၤဝဲၤကွာ် တၢ် စံးဘီယံၤတၢ်ဖံးတၢ်မၤ လၢဘၣ်တၢ်သ့ၣ်ညါအီၤလၢဒ်သိးဒီး casino သ့ၣ် တၢ်ကျိၣ်တၢ်စ့အလီၢ် တၢ်ပျီတၢ်ဘါအလီၢ်သ့ၣ်တဖၣ်န့ၣ် အဝဲက့ၤပူလီၤက့ၤဝဲဒၣ်လၢ ဘိတ့ၢ်ဝ့အခိၣ် အခီပညီ အဝဲသ့ၣ်တသ့ၣ်ညါထွဲဘၣ် ပဒိၣ် Roger K သ့ၣ် ဒီးအပှၤကရူၢ်ကရၢသ့ၣ်တဖၣ်န့ၣ် တသ့ၣ်ညါထွဲဝဲဘၣ်. ဒီးအဂၤတခါခီန့ၣ် တဲဝဲဒၣ်လၢ စံးဘီယံၤအတၢ်ဖံးတၢ်မၤန့ၣ် တမ့ၢ်ဝဲဒၣ်လၢ KNU အတၢ်ဖံးတၢ်မၤဘၣ်. အခီပညီမ့ၢ်ဒၣ်လၢဒၣ် company ခံဖျၢၣ်မၤသကိးဒီး မ့ၢ်ဒၣ်အဝဲသ့ၣ်အတၢ်ဖံးတၢ်မၤလီၤ. အဲၣ်ဒိးတဲဝဲဒ်န့ၣ် ဝံၤဒီးအဂၤတခါခီန့ၣ် တဲဝဲဒၣ်လၢသုးက့ဃုမီထိၣ်တလ့အဟီၣ်ကဝီၤပူၤန့ၣ် အဝဲခီပညီအဝဲသ့ၣ် မၤတၢ်ဖံးတၢ်မၤ အဝဲသ့ၣ်တဲဝဲဒၣ်လၢ လုပ်ပိုင်ခွင့် တအိၣ်ဘၣ်. အဝဲသ့ၣ်အခီပညီဟ့ၣ်တၢ်ပျဲဒီးကဖံးတၢ်မၤန့ၣ် မၤတၢ်တပၢဘၣ်. တၢ်ခဲလၢာ်ခဲဆ့န့ၣ် အဝဲခီပညီကမၤတၢ်ပၢထဲလၢပယီၤပဒိၣ်သ့ၣ်တဖၣ်လီၤ. ဒီးလၢအကတၢၢ်တခါခီန့ၣ် တဲဝဲဒၣ်တၢ်လၢ KNU အတၢ်ဖံးတၢ်မၤန့ၣ် အခီပညီတမ့ၢ်ဘၣ်ထွဲဘၣ်ဃးလိာ်သးဒီး စံးဘီယံၤအတၢ်ဖံးတၢ်မၤဘၣ်. KNU အတၢ်ဖံးတၢ်မၤန့ၣ် ဘၣ်ထွဲဘၣ်ဃးလိာ်သးဒီးသုးဂ့ၢ်ဝီအတၢ်ဖံးတၢ်မၤဒီးထံရူၢ်ကီၢ်သဲးအတၢ်ဖံးတၢ်မၤ, ဒီးမ့မ့ၢ်ကန့ၣ်သၢပျၢၤဃီဒီးယအဲၣ်ဒိးတဲ အါထီၣ်ဖဲအံၤတစဲးဖိလၢ မ့မ့ၢ်ဒ်န့ၣ်ဒီး KNU အတၢ်ဖံးတၢ်မၤ မ့ၢ်ဘၣ်ထွဲဘၣ်ဃးလီၤဒီးသုးဂ့ၢ်ဝီတၢ်ဖံးတၢ်မၤ မ့ၢ်ဘၣ်ထွဲဘၣ်ဃးလီၤဒီးထံရူၢ်ကီၢ်သဲးတၢ်ဖံးတၢ်မၤဒီး ဘၣ်မနုၤဃိလၢ KNDO အသုးခိၣ်ကျၢၢ်လီၢ်လံၤ သုးခိၣ်ကျၢၢ်နၢၤဒါမၠး ဒီးအပှၤမၤသကိးတၢ်ဖိသ့ၣ်တဖၣ် အဝဲန့ၣ် ဒုးဆၢတြီဆၢမၤဟးဂီၤကွံာ်ဝဲဒၣ်ဒုၣ်ဒါ 25 ဂၤန့ၣ် ဘၣ်မနုၤဃိလၢ ပဒိၣ်ရီကၠီၣ်ခ့သ့ၣ်ဒီးအကရူၢ်ကရၢ တၢ်ဒီသဒၢဝဲၤကျိၤခိၣ် ပဒိၣ်ရီကၠီၣ်ခ့ဒီးအကရူၢ်ကရၢ ဘၣ်မနုၤဃိလၢဘၣ်ဃုတၢ်သရူးတၢ်ကမၣ်လၢသုးခိၣ်နၢၤဒါဒီးအပှၤမၤသကိးတၢ်ဖိသ့ၣ်တဖၣ်အလိၤ တုၤဒၣ်လဲာ်လၢ ဘၣ်ထုးထီၣ်ကွံာ်လၢမူဒါပူၤလဲၣ်န့ၣ် တၢ်ဂ့ၢ်တခါအံၤအိၣ်ဖျါထီၣ်ဝဲဒၣ်ဖဲအံၤ မ့ၢ်တဲဝဲနာ်က့ဒ်လဲၣ်ဒ်လဲၣ်န့ၣ် အဝဲန့ၣ် ပှၤလၢအမ့ၢ်နာ် ခိၣ်နၢ်သ့ၣ်တဖၣ်အံၤန့ၣ် ကမ့ၢ်ဒၣ်ပှၤဖိသၣ်လၢတကျၢတငါတသ့ၣ်ညါ အဝဲန့ၣ်မုာ်နုာ်မုာ်ထီၣ် စုစ့ၣ်စုထွဲဘၣ်သ့ၣ်တဖၣ်လီၤ. မ့မ့ၢ်ဒၣ်ဒ်သိးဒီးပဝဲဒၣ်သ့ၣ်တဖၣ်ခီဒုန့ၣ် တလိၣ်ဟဲလံၣ်အီၤပှၤလၢၤဘၣ်. တၢ်ဆၢကတီၢ်ခဲအံၤန့ၣ် တမ့ၢ်တၢ်ဆၢကတီၢ်လၢပမိၢ်သ့ၣ်ပပၢ်သ့ၣ်အစိၤလၢၤဘၣ်. စိၤလၢပမိၢ်သ့ၣ်ပပၢ်သ့ၣ်အစိၤန့ၣ် အဝဲသ့ၣ်မ့ၢ်ကဲခိၣ်ကဲနၢ်ဒ်သိးဒီး တၢ်ကစီၣ်ဟူထီၣ်သါလီၤ ဒီးန့ၢ်ဘၣ်တၢ်ကစီၣ် ဒီးန့ၢ်ဘၣ်လီၢ်ပျံၤမ့ၢ်တမုာ်ဘၣ်န့ၣ် အဝဲသ့ၣ်ဘၣ်ဃ့ၢ်ဆှၢဝဲဒၣ်တၢ်ပရၢက့ဆဲး ဘၣ်ဃ့ၢ်ဆှၢဝဲဒၣ်တၢ်ပရၢတၢ်ကစီၣ်ဒီးခီၣ်လီၤ. န့ၣ်ဒီးမ့ၣ်အူဆှီဘၣ်လဲၤဒီးမ့ၣ်အူဆှီ န့ၢ်မုၢ်နၤဘၣ်လဲၤမုၢ်နၤလဲၤလၢခီၣ်လီၤ. လဲၤဝံၤဟဲက့ၤကတတုၤဘၣ်န့ၣ် ဘၣ်မံလၢကျဲလၢအသီခံသီနာ်က့အိၣ်လီၤ. တၢ်ဆၢကတီၢ်ဝံၤခီန့ၣ် တမ့ၢ်တၢ်ဆၢကတီၢ်လၢ အဝဲန့ၣ်ပဒိၣ် NCA အပဒိၣ်သ့ၣ်တဖၣ်အံၤန့ၣ် လံၣ်အီၤဝဲဒၣ်ကမျၢၢ်န့ၢ်အတၢ်ဆၢကတီၢ်လၢၤဘၣ်. ယအဲၣ်ဒိးတဲဒ်န့ၣ် လၢတၢ်ဂ့ၢ်တခါဝံၤအဖီခိၣ်န့ၣ် လၢခံကတၢၢ်ခီန့ၣ် တဲဝဲဒၣ်လၢ ဘၣ်ဃးဒီး KNU အတၢ်ဖံးတၢ်မၤန့ၣ် တမ့ၢ်တၢ်မၤလၢကဘၣ်မၤအီၤမုၢ်ကျိၤဝဲၤကွာ်ဘၣ်, မၤအီၤစံးဘှီယ့ဘၣ်. KNU အတၢ်ဖံးတၢ်မၤန့ၣ် မ့ၢ်ဒၣ် ဘၣ်ထွဲဘၣ်ဃးလိာ်သးဒီး သုးဂ့ၢ်ဝီအတၢ်ဖံးတၢ်မၤ, ဘၣ်ထွဲဘၣ်ဃးလိာ်သးဒီးထံရူၢ်ကီၢ်သဲးအတၢ်ဖံးတၢ်မၤလီၤ. အခီပညီန့ၣ် ဘၣ်ထွဲဘၣ်ဃးလိာ်သးဒီးပှၤကလုာ်အတၢ်ဖံးတၢ်မၤလီၤ. ဘၣ်ဃးဒီးပှၤကလုာ်အတၢ်ဖံးတၢ်မၤဝဲလဲၣ်, ပှၤကလုာ်ကအုကကွါကိးပသူကိးဒံးလီၤ သီၣ်သထြဲးတၢ်တဘၣ်ဃးပဒိၣ်ပပှၢ်အလိၤအနီတဂၤဒီး အဝဲသ့ၣ်အတၢ်မၤအိၣ်မၤဒၣ်အတၢ်လီၤဒီး အဝဲတၢ်ဂီၤတၢ်ဖီၣ်အီၤဒီးဖျါထီၣ်တၢ်ဟူထီၣ်သါလီၤတသီၣ်သထြဲးဃံးတကုဟီၣ်ခိၣ်ဒီဖျၢၣ်ညါအံၤန့ၣ် မ့ၢ်တဲဝဲဒ်လဲၣ်ဒ်လဲၣ်နာ်က့န့ၣ် အဝဲန့ၣ်တလီၤနာ်လၢၤဘၣ်. အဝဲကမျၢၢ်သ့ၣ်တဖၣ်တနာ်ဘၣ်. လၢတၢ်န့ၣ်အဃိဒီး မ်ကမျၢၢ်သ့ၣ်တဖၣ် ကဟဲဟ့ၣ်ဒီးအတၢ်ထံၣ်လၢပဒိၣ်သ့ၣ်တဖၣ်အတၢ်ပာ်ဖျါ လၢဆၢဆၢဒီးပဒိၣ်ရီကၠီၣ်ခ့ ပာ်ဖျါဝဲဒၣ်လၢဘၣ်ဃးဒီး company ခံဖျၢၣ် မုၢ်ကျိၤဝဲၤကွာ်အတၢ်ဖံးတၢ်မၤလၢ အမ့ၢ်ဝဲဒၣ် မီလီၤအ့ company ဒီး Tri Asia company ဝံၤန့ၣ် သုထံၣ်အီၤဒ်လဲၣ်ဒီး တူၢ်လိာ်သ့ဧါတသ့ဧါန့ၣ် မ်သုကဟဲဟ့ၣ်ဒီးပသုတၢ်ထံၣ်သုတၢ်ပာ်ဖျါ န့ၣ်မ့ၢ်ဒီး ပတၢ်ဟ့ၣ်တၢ်ခွဲးတၢ်ယာ်န့ၣ်လီၤ. ဒီးလၢခံကတၢၢ်န့ၣ် တဲဝဲဒ်အံၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် ပဒိၣ်ရီကၠီၣ်ခ့သမၢဝဲဒၣ်လၢလ့ၤတက့ၢ် အတမ့ၢ်ဘၣ် တဲဝဲဒၣ်. ဒီးမ့ၢ်ဝံၤန့ၣ် ယကပာ်လီၤဃုာ်စ့ၢ်ကီးဒီး အနီၢ်ကစၢ်ဒၣ်ဝဲအကလုၢ် ဒီး အနီၢ်ကစၢ်ဒၣ်ဝဲအတၢ်စံးတၢ်ကတိၤ လၢအကတၢၢ်တဘီန့ၣ် တဲဝဲဒၣ်လၢ ဘၣ်ဃးဒီး KNU အတၢ်ဖံးတၢ်မၤန့ၣ် တမ့ၢ်ဝဲဒၣ်စံးဘှီယ့, တမ့ၢ်ဝဲဒၣ်တၢ်ကဘၣ်မၤစံးဘှီယ့ဘၣ်, မ့ၢ်ဝဲဒၣ်သုးဂ့ၢ်ဝီအတၢ်ဖံးတၢ်မၤဒီး ထံရူၢ်ကီၢ်သဲးအတၢ်ဖံးတၢ်မၤလီၤ. မ့မ့ၢ်ဒၣ်စံးဘှီယ့အတၢ်ဖံးတၢ်မၤဒီး တၢ်လၢအကဲထီၣ်သးသ့ၣ်တဖၣ်န့ၣ် လ့ၤတက့ၢ်တမ့ၢ်ဘၣ်န့ၣ် သမၢဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး လၢခံကတၢၢ်ယအဲၣ်ဒိးတဲလၢမ်ယွၤဆိၣ်ဂ့ၤက့ၤ ပှၤလၢကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, မ့ၢ်ယတၢ်ကတိၤလၢခံဒီး ဝံသးစူၤသုတဘၣ်သးပ့ၤနီၣ် share, like, subscribe ဒီး comment တဂ့ၤန့ၣ် မ့ၢ်ဒၣ်ယတၢ်မၤလီၢ် ယတၢ်ပာ်ဖျါလၢခံကတၢၢ်န့ၣ်လီၤ. တၢ်ဘျုး. တၢ်ကစီၣ်လၢဟူထီၣ်သါလီၤ လၢယပာ်ဃုာ်ပာ်ဂီၢ် ဒီးလၢပကြၢးမ့ၢ်တၢ်ပာ်ဃုာ်ပာ်ဂီၢ်ဝဲန့ၣ်ဒီး လ့ၤတက့ၢ်တမ့ၢ်ဘၣ်. တၢ်ဖံးတၢ်မၤတမ့ၢ်ဝဲ KNU တၢ်ဖံးတၢ်မၤ ဝဲ KNU တၢ်ဖံးတၢ်မၤ ပမၤလၢထံရူၢ်ကီၢ်သဲး သုးဂ့ၢ်ဝီ တၢ်ဂ့ၢ်တၢ်ဝီလၢအဂၤ, အဝဲန့ၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤ,